ဒီပုၢ်ဝဲၢ်တမူတကိးနီၤ, ခဲကဲပကလဲၤဟးလၢနိၣ်, ခဲကဲပကလဲၤကွၢ်ဒီးပှၤဘျၢထံမးနီၤ. ပှၤကဘျၢထံအဃိန့ၣ် ပကလဲၤဟးလၢနိၣ်ဘၣ်လဲၤတစဲးဖိယဲန့ၣ် စးထီၣ်လဲၤလံနီၤ, ကါလံ, လဲၤဒီးစီၤမ့ၢ်, စီၤမ့ၢ်, တဲမ့ၢ်မ့ၢ်ယၤအံၤ, ကွၢ်ဒီးဘျၢထံ, Okay, let's go. ဘၣ်နီၤ, ပမ့ၢ်ဂ့ၤန့ၣ်, Okay, okay, လဲၤလံ လဲၤလံ, ဟဲလၢကျဲလံ, ဟဲလၢကျဲလံ, ခဲဝဲကျဲရှဲနီၤ, ဟဲလၢကျဲလံ, ပှၤလဲၤတနီၤလံ, မ့ၢ်လဲၤတုၤတနီၤလံအသ့ၣ်ညါဘၣ်, ဘၣ်ခီ, လဲၤမ့ၢ်တုၤနီၤ ဘၣ်ယၤ အိၣ်ဆံးဆံး, ကဲနီၤ ဒီပုၢ်ဝဲၢ်တမူတကိး ကိးကွၢ်လၢလဲၤမ့ၢ်တုၤနီၤ. ကဲ ဟဲတုၤလံ ဟဲတုၤလံ, ဟဲတုၤလၢပှၤခီက့ၤဒီးဘၣ်လဲၤဟ့ၣ်လီၤက့ၤလဲၤ, ကါတခိၣ်ဃုဘးဃုဘး, ကါရ့လိာ်သးဒီဒူၣ်ဘၣ် နီၤလဲၤဝါချံဝဲ နီၤလဲၤမီချံ ကဲ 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 နမ့ၢ်တုၤမး နဲပၠးသုနီၤ ဒီပုၢ်ဝဲၢ်တမူတကိး, ဘူးထီၣ်လံ ဘူးထီၣ်လံ, ချံန့ၣ် ကါန့ၣ်ဃုဘး မ့မ့ၢ်ချံန့ၣ်ပၢ်န့ၣ် 20 န့ၣ်ဒီးကါန့ၣ်, တုၤလီၤလံ, ပှၤလဲၤကွၢ်ကွၢ်ဒ် ပှၤလဲၤဘျၢဘျၢတၢ်လဲၣ်, လဲၤဘျၢထံဘျၢတၢ်လဲၣ်. ကဲ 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 ပတုၤလီၤလံနီၤ, ဘူးထီၣ်လၢထံကျိနံၤလံ, ပကလဲၤလီၤ, ကလဲၤလီၤလီၤ, အိၣ်ဒံးလဲၣ်န့ၣ်, တဂၤခံဂၤဒံး. လဲၤလီၤလံ, လဲၤလီၤ လဲၤလီၤ. ခဲအံၤပရဲၣ်လီၤသးလံနီၤ, ဒီပုၢ်ဒီဝဲၢ်တမူတကိး, မိၢ်ပၢ်ပုၢ်ဝဲၢ်, ဖိဒိၣ်ကၢ်လံၤ, ကဲဝဲအံၤမၤနူၤအ့လး ကညီဘျၢထံခရံာ်ဖိတၢ်အိၣ်ဖှိၣ်, Kansas City, Missouri, အတၢ်ဒိးဆူၣ်ဒိးဘျၢမးနီၤ, 2023 လါယူၤလံ 2 သီ ဟဲလီၤစူးခိၣ်သးလံ. အိၣ်ဒံးလၢန့ၣ်တနီၤဒံး, ဟဲတတုၤဒံးဘၣ်အိၣ်တနီၤဒံး. ကဲ ကဲ, တကၠိဖိဒုးပကစးလီၤ. ကဲ ကဲ, ရၢၡါန့ၣ် နတဲမ့ၢ်မ့ၢ်ယၤအံၤ, ကဲ တနံၤညါပဟဲမၤမနုၤလဲၣ်, ဟါ, ဒီးဘျၢထံနီၤ, စနၤလီၤ, ပှ့ၤနၤန့ၣ်လီၤ, လိၣ်ကိၢ်ဘၣ် လိၣ်ကိၢ်ဘၣ်. ပရဲၣ်လီၤပသးလံ, ကၠီ. ထါသီန့ၣ် 208, တဲယကစၢ်တၢ်ဂ့ၤတအိၣ် တဲအိၣ်ထဲယ့ၣ်ၡူးအဘျုးအဖှိၣ်, မ်လၢနကိးယၤဆူနအိၣ် ကစၢ်ယ့ၣ်ၡူးဧၢ, ယဟဲခဲအံၤ, ထဲယကစၢ်ယ့ၣ်ၡူးတၢ်အဲၣ်မၤနၢၤ, ယတၢ်ကီယကျၢၤ, တုၤဆူညါယကဲနပျဲၢ် ကစၢ်ယ့ၣ်ၡူးဧၢ, ယဟဲခဲအံၤ. ပကသးဝံၣ်တၢဒီးခံဒီးယဲၢ်, သၢဆၢတၢ ခံဒီးယဲၢ် သၢဆၢဖိလီၤ. ဟဲယကစၢ် တၢ်ဂ့ၤတအိၣ် အိၣ်ထဲယ့ၣ်ၡူး အ တြီယကျဲ တုၤဆူညါ ယကဲလၢပျဲစးယံၤ ဆူယဟဲခဲအံၤ ပကလဲၤဆူပဖိဒိၣ်မုၣ်တဖၣ်န့ၣ် ဘၣ်လံာ်စီဆှံခံတီၤမ့ၢ်နီၤ. မးသဲအဆၢဒိၣ် 1 အဆၢဖိ 16, 17, လံာ်မးသဲအဆၢဒိၣ် 1 အဆၢဖိ 16, 17, ဒီးယ့ၣ်ၡူးဒိးဘျၢအသးဝံၤဒီး လဲၤထီၣ်တကီၢ်ခါလၢထံကျါ, ဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်, ဒီးထံၣ်ယွၤအသးယုၢ်လီၤဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. ဒီးကွၢ်ကွၢ်, တၢ်ကလုၢ်ထီၣ်လီၤလၢမူခိၣ်, ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်ဒီးဘၣ်ယသးလီၤ. ခံတီၤတတီၤ ဘၣ်ဝဲဒၣ်ဖဲ ကလၤတံ အဆၢဒိၣ် 3, ကလၤတံအဆၢဒိၣ် 3 အဆၢဖိ 27 ဒီးတုၤလၢ 28, 29. အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ် မ့ၢ်အကူထီၣ်သိးထီၣ်အခရံာ်လီၤ. ပှၤယူဒၤဖိတအိၣ်, ပှၤဟ့လ့ၣ်ဖိတအိၣ်, ပှၤကုၢ်ဖိတအိၣ်, ပှၤသဘျ့ဖိတအိၣ်, ပှၤပိာ်မုၣ်တအိၣ်, ပှၤပိာ်ခွါတအိၣ်ဘၣ်. အဂ့ၢ်ဒ်အံၤ, သုမ့ၢ်တၢ်တမံၤဃီခဲလၢာ်လၢယ့ၣ်ၡူးခရံာ်အပူၤလီၤ. ဒီးသုမ့မ့ၢ်ခရံာ်အတၢ်ဒီး သုမ့ၢ်စီၤအၤဘြၤဟၣ်အသူၣ်အသၣ်, ဒီးပှၤကမ့ၢ်ဘၣ်တါတၢ်စံးပာ်ဖဲဝဲအသိးန့ၣ်လီၤ. ပသ့ၣ်ညါလၢပကသရၣ်မၤဟါဖိသးန့ၣ် ပပၢ်စီဆှံယွၤလၢမူခိၣ်ဧၢ, မ်နံၤကဘၣ်တၢ်ဆၢထၢၣ်ကတၢၢ် ကဘၣ်တၢ်မၤလၤကပီၤတၢ်က့ၤ, မ့ၢ်နကတၢၢ်ကတီၢ် မ့ၢ်နတီတၢ်ဆၢကတီၢ်လၢအဂ့ၤလၢပဝဲ ဒ်နဒ်နပျဲၢ်သ့ၣ်တဖၣ်အအိၣ်လၢ ပအိၣ်ဒံးပှၤဆူထံဂ့ၢ်န့ၣ် လၢတၢ်ဒိးစံးဒိးဘျၢဝဲလီၤ. အဃိသတးန့ၣ်ဒီး လၢတၢ်ရဲၣ်တၢ်ကျဲၤလၢတၢ်ဒိးစံးဒိးဘျၢ အဖိပလံၤလၢ အိၣ်လီၤတံၢ်လိာ်နၤဒီးခံက့ၤနၤက့ၤနၤအံၤ, နကဟ့ၣ်အီၤသးတၢ်ဂံၢ်တၢ်ဘါ ဒီးတၢ်လၢအဝဲသ့ၣ်မၤဝဲသ့ၣ်တဖၣ်အံၤ လၢ မ့ၢ်တၢ်ယၢၤထီၣ်ကစၢ်ယ့ၣ်ၡူးခရံာ်အထီၣ်လီၤတၢ်ပနီၣ်မံၤလၢအဝဲသ့ၣ်အိၣ်လီၤအသး အဃိဒီးနကဟ့ၣ်ဂံၢ်ဟ့ၣ်ဘါအဝဲသ့ၣ် နကဆိၣ်ဂ့ၤအဝဲသ့ၣ်လၢတၢ်အီၣ်ဘံၣ်တၢ်လဲၤကျဲ, ကကဲထီၣ်နခ့နပှၤ နကျဲၤနဘီၣ်တံၢ်နီၢ် လၢကဲထီၣ်တၢ်အုၣ်သး ဒီးကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်လၤတၢ်ကပီၤလၢကစၢ်ယွၤအဂီၢ်, ဒ်န့ၣ်အသိး ပဝဲမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် ပပာ်ဖှိၣ်ဒီးပဟ့ၣ်ဂံၢ်ဘါဒီး ကနၣ်လၢကမ့ၢ်နဖိနလံၤသ့ၣ်တဖၣ်လၢသူၣ်လၢသးနီၢ်နီၢ် ဒီးတၢ်မ့ၢ်တၢ်တီဒီးတၢ်ကဲဘျုးကဲဖှိၣ်လၢနဂီၢ်ဒီးပဝဲခဲလၢာ်ခဲဆ့လၢတၢ်ရဲၣ်တၢ်ကျဲၤ တကတီၢ်ညါအံၤ နကတဲာ်ကတီၤက့ၤတၢ်ဆိၣ်ဂ့ၤလၢပဝဲကိးနီၢ်ဂၤဒဲးအဂီၢ် လၢကမ့ၢ်တၢ်လၤတၢ်ကပီၤလၢနဂီၢ်န့ၣ် မၤစၢၤတၢ်န့ၣ်တက့ၢ်. ပဃ့နၤလီၤ ပတၢ်ဂ့ၤဒိၣ်ဘၣ်ဖျါက့ၤပတၢ်သူတၢ်မၤခဲလၢာ်ခဲဆ့ ပဃ့ဒီးပစံးဘျုးထဲလၢခရံာ်မံၤလီၤပၢ်လၢမူခိၣ်ယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ယနာ်လၢပသုကဒိးဘျၢထံ ပသၢဂၤန့ၣ် ပတၢ်အိၣ်ဖှိၣ်သရၣ်မုၣ် ဒီးဃုာ်ဒီးတၢ်အိၣ်ဖှိၣ်ဖိညါသ့ၣ်တဖၣ် ပကဘျၢထံတုၤန့ၣ် လၢတၢ်ဒိးဘျၢထံအဂ့ၢ်ဒ်တမ့ၢ်ဘၣ်. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ် အဝဲတဲဝဲဒၣ်ဒ်အံၤ, ဒ်သိးဒီးအဝဲအနီၢ်ကစၢ်ဒၣ်ဝဲဒ်အပၢ်မၢလီၤအသိး, ဒ်သိးအဝဲကမၤလၢထီၣ်ပှဲၤထီၣ်အပၢ်တၢ်မၤလိာ်အပူၤန့ၣ်, အဝဲတဘျီန့ၣ် အဝဲလဲၤဒၣ်ဆူထံကျိယၣ်ဒ့ၣ်န့ၣ် လၢစီၤယိၤဟၣ်အအိၣ်လီၤ. စီၤယိၤဟၣ်ထံၣ်ထီၣ်ဒီးကခိၣ်ဆိၣ်တြီတၢ်လီၤ. နဟဲဆူယအိၣ်ဘၣ်မနုၤလဲၣ်. ယကဘၣ်ဘျၢတၢ်န့ၣ် ယကဘၣ်ဘျၢတၢ်လၢနစုပူၤလီၤ. မ့မ့ၢ်တခီ နဟဲလၢယအိၣ် ဒ်သိးယကဘျၢနၤ. ဒီးကစၢ်ယ့ၣ်ၡူးခရံာ်တဲအီၤဒ်အံၤ, ဂ့ၤပမၤလၢထီၣ်ပှဲၤထီၣ် ကစၢ်ယွၤအတၢ်သိၣ်တၢ်သီလီၤ. အဝဲအံၤမ့ၢ်ဝဲဒၣ် ပဝဲဘျၢထံခရံာ်ဖိသ့ၣ်တဖၣ် ပမၤလၢထီၣ်ပှဲၤထီၣ်ဝဲဒၣ်ကစၢ်ယ့ၣ်ၡူးခရံာ် လၢဟဲလီၤဒီးဟီၣ်ခိၣ်, ဒ်သိးဒီးပှၤဟီၣ်ခိၣ်ဖိသ့ၣ်တဖၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်, ပကဘၣ်ဟံးန့ၢ်တၢ်ဒိးစံးဒိးဘျၢလီၤ. တၢ်ဒိးစံးဒိးဘျၢန့ၣ် အိၣ်ဝဲဒၣ်သၢထံၣ်, တၢတထံၣ်န့ၣ် မ့မ့ၢ်တၢ်လဲၣ် သုသရၣ်မုၣ်သိၣ်လိသုဝံၤလံမ့ၢ်နီၤ, တၢတထံၣ်န့ၣ် မ့ၢ်ဝဲဒၣ်တၢ်သ့စီကွံာ် ပတၢ်ဒဲးဘး, ခီဖျိတၢ်သ့စီကွံာ်ပတၢ်ဒဲးဘး, တၢ်တူၢ်ထူကွံာ်ပတၢ်ဒဲးဘး, အဝဲအံၤမ့ၢ်ဒၣ်ပကကဲထီၣ်ဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယွၤ ဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူအထံအံၤန့ၣ်, တၢ်ဒိးဘျၢထံအခီပညီတၢတထံၣ် မ့ၢ်တၢ်သ့စီကွံာ်ဝဲဒၣ်ပတၢ်ဒဲးဘးန့ၣ်လီၤ. ဒီးခံထံၣ်တထံၣ်န့ၣ် မ့ၢ်တၢ်အၢၣ်လီၤအီလီၤ ယွၤလၢပှၤကညီဒီးတၢ်အိၣ်ဖှိၣ်အမဲာ်ညါ လၢပကကဲထီၣ်ဝဲဒၣ် ခရံာ်ဖိတဂၤန့ၣ်လီၤ. အဝဲန့ၣ်ခံထံၣ်တထံၣ်, သၢထံၣ်တထံၣ်အံၤန့ၣ် မ့ၢ်ဝဲဒၣ်ပကကဲထီၣ်ဝဲဒၣ် ခရံာ်အတၢ်အိၣ်ဖှိၣ်ဖိတဂၤန့ၣ်လီၤ. အဃိန့ၣ်ဒီးခဲအံၤ ပထံၣ်ဘၣ်လၢသုဘျၢထံအကတီၢ်ဝံၤလီၢ်ခံန့ၣ် သုကဲထီၣ်ဝဲဒၣ်ခရံာ်တၢ်အိၣ်ဖှိၣ် အံၤမ့ၢ်ဝဲလၢ အတၢ်အိၣ်ဖှိၣ်ဖိတဂၤတ့ၢ်တ့ၢ်န့ၣ်လီၤ. အဝဲအံၤ လၢသုဘျၢထံဝံၤလီၢ်ခံန့ၣ် တၢ်လၢသုကဘၣ်မၤပိာ်ထွဲအီၤန့ၣ် မ့ၢ်ဒၣ် ဒ်ကစၢ်ယွၤအကလုၢ်ကထါသိၣ်လိဝဲဒၣ်အသိး စံးဝဲဒၣ်ဒ်အံၤ, လဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ်, ကယဲၢ်တၢ်ဘၣ်တ့အသးကိးမံၤဒဲး တမံၤလၢ်လၢ်န့ၣ် သုကဘၣ်စံၣ်တဲၤတဲလီၤတၢ်သးခုကစီၣ်, သုကဲထီၣ်ပှၤလၢ က့ၤစီကွံာ်သုသးခီဖျိလၢတၢ်ဒဲးဘးလၢသုမၤတ့ၢ်အီၤသ့ၣ်တဖၣ်ခဲလၢာ်, ဒီးသုထိၣ်ဆူကွံာ်အီၤ, သုဂဲၤဆၢထၢၣ်က့ၤဒီးကစၢ်ယ့ၣ်ၡူးခရံာ်တဲဒၣ်, သုဂဲၤဆၢထၢၣ်ကွံာ်ဒီးယၤလၢတၢ်သံအပူၤလၢတၢ်သ့အသီန့ၣ်လီၤ. ဒီးတၢ်ခံမံၤတမံၤန့ၣ် မ့ၢ်သုအၢၣ်လီၤအီလီၤတၢ်ဒီး တၢ်အိၣ်ဖှိၣ်ဒီးပှၤကညီဒီး လၢယွၤအမဲာ်ညါလၢသုကကဲထီၣ်ဝဲဒၣ် ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလီၤ. တၢ်သၢမံၤတမံၤန့ၣ် သုကဲထီၣ်ဝဲဒၣ် တၢ်အိၣ်ဖှိၣ်ဖိတဂၤလံ. သုကဲထီၣ်ဝဲဒၣ်ကစၢ်ယွၤအဖိမုၣ်ဖိခွါ ကစၢ်ယွၤအဖိခွါ လၢစူၢ်က့ၤနာ်က့ၤနၤ ကစၢ်ယွၤ ဒီးသုမ့ၢ်ဝဲဒၣ်တၢ်အိၣ်ဖှိၣ်ဖိ တံၢ်နီၢ်တဂၤလၢ သုမူသုဒါအိၣ်ဝဲဒၣ်လၢသုကဘၣ်မၤတၢ်သးခုကစီၣ်, ဒီးသုကဘၣ်အုၣ်သုသးလၢခရံာ်အဂ့ၢ်လီၤ. ပဘျၢထံဝံၤဒီး အါတက့ၢ်ယတဲဖိလံၤသ့ၣ်တဖၣ်, သုဘျၢထံဝံၤဒီး ဝံၤန့ၣ်တမ့ၢ်ဘၣ်. သုဘျၢထံဝံၤန့ၣ် သုကဘၣ်လဲၤဖဲလဲၣ်, သုကဘၣ်လဲၤဘူၣ်တၢ်ဘါတၢ်, သုကဘၣ်လဲၤလၢကလီၢ်ဟ့လိာ်သးဒီးယွၤ, မၤစၢၤယွၤတၢ်သးခုကစီၣ်တၢ်ဖံးတၢ်မၤ လၢသုကဘၣ်ဆိၣ်ဂ့ၤအဂီၢ်, အဝဲန့ၣ်မ့ၢ်တၢ်ဒိးဘျၢထံအခီပညီန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ဒ်အံၤအပူၤန့ၣ် သုကဘၣ်သးပ့ၤနီၣ်သုတၢ်အၢၣ်လီၤအီလီၤလၢ ခံမံၤဒ်ကစၢ်ယ့ၣ်ၡူးခရံာ်တဲဒၣ် ယအၢၣ်လီၤအီလီၤတၢ်ဒီးပၢ်, ဒီးဟဲဝဲဒၣ်ဆူထံဆူယီၢ်ဒံးနီၢ်ဒီးဘျၢအသးအသိးန့ၣ်လီၤ. ခဲအံၤန့ၣ် ပသ့ၣ်ညါလၢ ပကလဲၤဆူ ဒီးပကဒိးန့ၢ်ဘၣ် သုးတၢ်ဒီးသူၣ်ဒီးဘျၢအကတီၢ်န့ၣ် ပကသးဝံၣ်သကိးတၢ်သးဝံၣ် 245 န့ၣ်လီၤ. ကစၢ်ယ့ၣ်ၡူးခရံာ်စံးဝဲဒၣ်, ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤဘၣ်ဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. ပဖိဒိၣ်ခွါသးဖိဧၢ, ဖဲအံၤနအၢၣ်လီၤအီလီၤနသးလၢနကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် တုၤလၢတၢ်လၢတၢ်ပှဲၤတစုန့ၣ်ဧါ. မ့ၢ်လၢနအၢၣ်လီၤအီလီၤအဃိဒီး ခဲကနံၣ်အံၤ လၢပၢ်ကစၢ်, ဒီးဖိကစၢ်, ဒီးသးမုၢ်စီဆှံကစၢ်, ဒီးယွၤတဂၤတဂၤဖိအမံၤအပူၤအဃိန့ၣ်ဒီး, ယဟ့ၣ်နၤလၢတၢ်ဒိးဘျၢန့ၣ်လီၤ. အၤမ့ၣ်. မုၢ်ကတၢၢ် လၢယ့ၣ်ၡူးပၢ် ယသးခဲလၢာ်. လံာ်ယိၤဟၣ် 1:16 န့ၣ်တဲဒ်အံၤ, ကဲယဲၢ်ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ, စူၢ်က့ၤနာ်က့ၤ ကစၢ်ယွၤဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. ခဲအံၤ နီၢ်မူသီဧၢ, ခဲအံၤနအၢၣ်လီၤအီလီၤနသး လၢနကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢတၢ်လၢတၢ်ပှဲၤနၤတစုန့ၣ်ဧါ. မ့ၢ်လၢနအၢၣ်လီၤအီလီၤနသးအဃိန့ၣ်ဒီး ခဲအံၤ လၢပၢ်ကစၢ်ဒီးဖိကစၢ် ဒီးသးမုၢ်စီဆှံကစၢ် ဒီးယွၤတဂၤတဂၤဖိအမံၤအဃိန့ၣ် ခဲအံၤယဟ့ၣ်နၤလၢတၢ်ဒိးဘျၢန့ၣ်လီၤ. အၤမ့ၣ်. ခဲကနံၣ်အံၤ ပပၢ်ကစၢ် ဒီးဖိကစၢ် ဒီးသးမုၢ်စီဆှံကစၢ် ဒီးယွၤသၢဂၤတဂၤဖိအမံၤအပူၤအဃိန့ၣ်ဒီး, မ်နသးစီဆှံ နတၢ်စိတၢ်ကမီၤ နတၢ်အဲၣ်တၢ်ကွံဝဲအံၤန့ၣ် ကလီၤဘၣ်လၢပဖိပလံၤသၢဂၤလၢ ဒီးစုဒီးဘျၢအသးအၢၣ်လီၤအီလီၤနၤအလိၤ ဃုာ်ဒီးပဝဲကစၢ်ယွၤပှၤဂီၢ်မုၢ်ကိးဂၤဒဲးအလိၤ ထံထံတီတီလၢလၢပှဲၤပှဲၤ, စးထီၣ်ခဲအံၤဒီးဆူညါဒီးအစိၤစိၤဒီးဘၣ်ဃးတက့ၢ်. အၤမ့ၣ်, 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 အၤမ့ၣ်. ဝံၤလံ. တၢ်ဒဲးဘးဖိဒီးခရံာ်မ့ၢ်တၢ်ဂုာ်ခီ, ပှဲၤဝဲဒီးတၢ်သးကညီၤ, ထီဘိပျၢ်ကွံာ်ဝဲဒၣ် ပတၢ်သရူးကမၣ်, မ့ၢ်ပသးသမူအဝံဘၣ်, ဟီၣ်ခိၣ်ဖိခဲလၢာ် ခရံာ်ဟဲတူၢ်သး လၢပဝဲနၤယၤ ဖှိၣ် ဟါလ့လူယၤ ခိးကွၢ်လၢယွၤပကစၢ် သ့ၣ်နီၣ်ဃ့ဘါထုကဖၣ် သးဒီဖျၢၣ်ညါ ပဆီလီၤပသး ဘၣ်စီဆှံမုၢ်ထီၣ်ပသး ကမၤမုာ်ထီၣ်ပသး တၢ်မုာ်ထူယိာ်ပကန့ၢ်ဘၣ်. တၢ်ဒဲးဘးဖိအဂီၢ် ခရံာ်မ့ၢ်တၢ်အုၣ်ခီၣ် အိၣ်ပှဲၤဝဲဒီးတၢ်သးကညီၤ ထီဘိပျၢ်ကွံာ်ဝဲဒၣ် ပတၢ်သရူးကမၣ် မ့ၢ်ပသးသမူအဂံၢ်ဘါ ဟီၣ်ခိၣ်ဖိခဲလၢာ်အဂီၢ် ခရံာ်ဟဲတူၢ်သံသး လၢပဝဲနၤယၤကိးဂၤအဂီၢ် ကြၢးပစံးဘျုးက့ၤအီၤ ပတၢ်မၤဂ့ၤတဖၣ် သကိးဟါလ့လူယၤ ခိးကွၢ်လၢယွၤပကစၢ် သ့ၣ်နီၣ်ဃ့ဘါထုကဖၣ် သးဒီဖျၢၣ်ညါ အိၣ်ဆီလီၤပသး ဘၣ်စီဆှံမုၢ်ထီၣ်ပသး ကမၤမုာ်ထီၣ်ပသး တၢ်မုာ်ထူယိာ်ပကန့ၢ်ဘၣ်. ထံၣ်ဘၣ်တၢ်အသီ လၢပတၢ်အိၣ်ဖှိၣ်အပူၤ, ဖိသးစၢ်သၢဂၤ အဝဲဟံးန့ၢ်တၢ်တစူၢ်တဘျၢ, ဒီးအဝဲဒၣ် ကဲထီၣ်က့ၤဝဲဒၣ် အံၤမၤနူၤအ့လးတၢ်အိၣ်ဖှိၣ်ဖိ မ့ၢ်ဧါ, အဝဲမ့ၢ်တၢ်သးခုလၢပဝဲတၢ်အိၣ်ဖှိၣ်ဖိ ကိးဂၤဒဲးအဂီၢ်လီၤ. အဃိဒီး လၢတၢ်အိၣ်ဖှိၣ်အခၢၣ်စးန့ၣ် အဝဲ ယတူၢ်လိာ်က့ၤအီၤ, လၢတၢ်အိၣ်ဖှိၣ်ခၢၣ်စးယတူၢ်လိာ်က့ၤအီၤ, အဃိဒီးသုကဲထီၣ်လံ တၢ်အိၣ်ဖှိၣ်ဖိ, ဒီး တၢ်လၢပကဲထီၣ်တၢ်အိၣ်ဖှိၣ်ဖိန့ၣ် တၢ်ဖံးတၢ်မၤအိၣ်အါမးလီၤ. အဃိန့ၣ်ဒီး တသ့ဖဲသ့ သုကဘၣ်ကျဲးစၢး, သုကဘၣ်ဟဲဘါယွၤလၢသရိာ်ပူၤ, အိၣ်ဘှံးနံၤအိၣ်ဘှံးနံၤ, မ့ၢ်အိၣ်ဆူၣ်အိၣ်ချ့ သုဘၣ်ဟဲဘါယွၤထီၣ်သရိာ်, ဒီး တၢ်အိၣ်ဖှိၣ်တၢ်ဖံးတၢ်မၤမ့ၢ်အိၣ်န့ၣ် သုန့ၢ်ခွဲးန့ၢ်ယာ်, သုမၤ, သုနုာ်လီၤပၣ်ဃုာ်, ပၣ်ဃုာ်အခွဲးယာ်အိၣ်, လၢသးစၢ်သနၢၣ် တၢ်ဖံးတၢ်မၤမ့ၢ်အိၣ်န့ၣ် သုဘၣ်နုာ်လီၤပၣ်ဃုာ်, ဒီးတၢ်ခွဲးတၢ်ယာ်အိၣ်ခဲလၢာ်လီၤ. တၢ်ခွဲးတၢ်ယာ်သဘျ့လၢသုကမၤ တၢ်အိၣ်ဖှိၣ်တၢ်ဖံးတၢ်မၤ လၢသးစၢ်သနၢၣ်, ဒီးဟဲကဝီၤန့ၣ် ဟဲတိၢ်မၤဘူၣ်မၤတီၢ်, သုကဘၣ်ဟ့ၣ်စ့ၢ်ကီးခိထၣ်, ခိထၣ်န့ၣ် အဝဲတုၤလၢပကဲထီၣ်ခရံာ်ဖိဒီး ပကဘၣ်ဟ့ၣ်ခိထၣ် တနံၣ်ဘျီ, တနံၣ်ဘျီ, ဒီးတိၢ်မၤဘူၣ်မၤတီၢ်အဂၤ ကဟဲစ့ၢ်ကီးဝဲ, အဃိန့ၣ်ဒီး မ့ၢ်စ့ၢ်ကီး အဝဲ တၢ်အိၣ်ဖှိၣ်ဖိတဂၤအမူအဒါလီၤ. ဘၣ်ဆၣ်ဒီး တမ့ၢ်တၢ်မၢဆူၣ်ဘၣ် လၢတၢ်သူၣ်အိၣ်သးအိၣ်, လၢတၢ်အဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤ, ဖဲသုတၢ်ဂံၢ်တၢ်ဘါအိၣ်, သုကျဲးစၢးဒီးမၤသကိး, တိၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ဖံးသကိးမၤသကိးလၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢတၢ်ဘူၣ်သကိးဘါသကိးမ့ၢ်ဂ့ၤ, လၢတၢ်အိၣ်ဖှိၣ်ရိဖှိၣ်, တၢ်ကွဲမုာ်မ့ၢ်အိၣ်, သုလဲၤသ့ခဲလၢာ်ခဲဆ့လီၤ. တၢ်ကွဲဘူၣ်ကွဲဘါလၢဟံၣ်လၢဃီ တဘျီလၢ်လၢ်န့ၣ် သုလဲၤသ့, သုကဘၣ်လဲၤ ကိးဆၢကတီၢ်ဒဲး မ့ၢ်သ့မ့ၢ်ဘၣ် မ့ၢ်အိၣ်ဆူၣ်အိၣ်ချ့ မ့ၢ်ချ့မ့ၢ်ဒၣ်, အဝဲန့ၣ် တၢ်ခွဲးတၢ်ယာ်သဘျ့လီၤ လၢသုမၤဘၣ်တၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤန့ၣ်လီၤ. အဃိဒီး လၢ တၢ်အိၣ်ဖှိၣ်အခၢၣ်စးန့ၣ် ယဟ့ၣ်လီၤက့ၤသုဝဲဒၣ် ဘျၢထံအလုၢ်အုၣ်သးတၢတဘ့ၣ်န့ၣ် မ့ၢ်ဝဲဒၣ် စီၤအဲၣ်မူတီ အဲၣ်မူတီ ခံဘ့ၣ်တဘ့ၣ်အံၤန့ၣ် ပဆၣ်ဖိ သၢဘ့ၣ်အံၤန့ၣ် ပဝါခွ့, ပဝါခွ့, ကဲ တၢ်ဘျုး, ဘါထုကဖၣ်ဒၣ်, ဘါထုကဖၣ်ဖုၣ်ကိာ်လီၤပျါ, ဘါထုကဖၣ်, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤကစၢ်ပပၢ်သးဘိယွၤဧၢ, ပသးခုစံးဘျုးက့ၤကစၢ်ဘျုးဖှိၣ်ဒိၣ်မးလီၤ. နမၤတၢ်ဒိၣ်လၢပှၤပသးခုလၢအဃိလီၤ. တဂီၤညါအံၤ ပထံၣ်ဘၣ်လၢ ဖိသးစၢ်သၢဂၤ အဝဲအၢၣ်လီၤတူၢ်လိာ်က့ၤနၤ ဒီးဒိးစူၣ်ဒိးဘျၢက့ၤအသးလၢထံ, ဒီးနုာ်လီၤ ဖံးသကိးမၤသကိးလၢပဝဲအံၤ အံၤမၤနူၤအ့လးတၢ်အိၣ်ဖှိၣ်အပူၤအဃိဒီး ပသးခုစံးဘျုးက့ၤကစၢ်ဘျုးဖှိၣ်ဒိၣ်မး, နကဟ့ၣ်ဂံၢ်ဘါ ဒုးအိၣ်ဆူၣ်အိၣ်ချ့အီၤလၢတၢ်ဖံးတၢ်မၤအပူၤ, လၢတၢ်အိၣ်မူအပူၤ, ဒီးကသူၣ်ထီၣ်တၢ်ခရံာ်ဖိတၢ်စူၢ်တၢ်နာ်အဂၢၢ်အကျၢၤ လၢတၢ်အိၣ်မူအပူၤ, ကစၢ်ကဒုးပျီမုၣ်ကီၤလံၢ်တၢ်လ့ပစီတၢ်တီမၤတံာ်တာ်ကလုာ်ကလုာ်မံၤမံၤ, ကကဲထီၣ်ဝဲဒၣ်တၢ်အိၣ်ဖှိၣ်အစုဒုၣ်စုတီၤ, ကဲထီၣ်ဝဲဒၣ်တၢ်အိၣ်ဖှိၣ်အတၢ်ဃံတၢ်လၤ, ကသ့ဝဲအသိးန့ၣ် ဝံသးစူၤဆိၣ်ဂ့ၤဆိၣ်ဝါဒီးမၤစၢၤက့ၤဖိသးစၢ်သၢဂၤလၢတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ဒုးပူၤဖျဲးအီၤဒီးတၢ်တလဲၤနါတၢ်ဘၣ်တူၢ်လီၤဃံၤကလုာ်ကလုာ်မံၤစ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ် ကသူၣ်လီၤဒၣ်ဝဲတၢ်စူၢ်တၢ်နာ်အဂၢၢ်အကျၢၤကျၢၤယိာ်ယိာ်လၢတၢ်အိၣ်မူအပူၤ, ဒီးဒ်လံာ်အုၣ်သးလၢတၢ်ဟ့ၣ်လီၤအသိး, ကစၢ်ကလုၢ်ကထါအိၣ်ကွဲးပာ်သးသ့ၣ်တဖၣ် တၢ်အိၣ်ဖှိၣ်တၢ်အၢၣ်လီၤအီလီၤအိၣ်စ့ၢ်ကီးလၢအပူၤခဲလၢာ်ခဲဆ့လီၤ. ကဟံးန့ၢ်တၢ်ဂံၢ်တၢ်ဘါကဒုးဖး